နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနၤညါယအိၣ်ဒီးတၢ်ကစီၣ်တခါန့ၣ် ဘၣ်ဃးဒီးတၢ်မၤလဲၤမၤကၤထူ လၢကီၢ်ပယီၤပူၤ ပှၤသ့ၣ်တဖၣ်န့ၣ်ဒီး သုဝဲဘၣ်သဂၢၢ်ဒီးတၢ်ကီသူၣ်ကီသးတခါ, ဟဲသးခီဖျိလၢပယီၤသုးပဒိၣ်တဖုအံၤန့ၣ် အ့ၣ်အါဆံၣ်အါလၢပှၤမၤလဲၤမၤကၤထူသ့ၣ်တဖၣ်အဖီခိၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်ခိၣ်တီတဲဝဲဒၣ် တၢ်မ့ၢ်ပှ့ၤဆါထူလၢအလီၤလၢ အကလီ 1000 ကးဆူအဖီခိၣ်န့ၣ် တၢ်ကဘၣ်ဆှၢတၢ်ကစီၣ်ဆူသုးကီၣ်ကးအိၣ်န့ၣ် ဝ့ၢ်တကူၣ်ကီၢ်ဒိၣ်ပှၤမၤကၤထူကစၢ် ကရၢထုးထီၣ်ပာ်ဖျါဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီထူအလုၢ်အပှ့ၤ မ့ၢ်တုၤသိးဒ်သိးလၢတၢ်ပာ်ပနီၣ်ဝဲဒၣ်အသိးန့ၣ် တၢ်ကဘၣ်ဆှၢထီၣ်ဝဲဒၣ် တၢ်ကစီၣ် အခီပညီတၢ်ကဘၣ်ဒုးသ့ၣ်ညါဝဲဒၣ် ပယီၤသုးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤဒီး အဝဲဟဲဝဲဒၣ်လၢ People Spring ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. လါနိၣ်ဝ့ဘၢၣ်အသီ 30 2025 အံၤန့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲပှၤမၤကၤ ပှ့ၤဆါထူမ့ၢ်လီၤလၢအကလီ 1000 ဆူအဖီခိၣ် တၢ်ကဘၣ်ဆှၢတၢ်ကစီၣ်ဆူသုးကီၣ်ကးပှၤခိးကွၢ်ဟုၣ်ကွၢ်စူၣ်တၢ် ဘၣ်ဃးဒီးကျိၣ်စ့ ထီၣ်လါယ့တဖၣ်အအိၣ်န့ၣ် ဝ့ၢ်တကူၣ်ကီၢ်ဒိၣ် ပှၤမၤလဲၤမၤကၤထူကစၢ်ကရၢ YGEA ထုးထီၣ်ပာ်ဖျါဝဲန့ၣ်လီၤ. ကဘၣ်ဆှၢဝဲဒၣ် အဂ့ၢ်အကျိၤ ဘၣ်ဃးဒီးကျိၣ်စ့သ့ၣ်တဖၣ် အတၢ်ဟဲနုာ်လီၤအတၢ်ဟးထီၣ် လၢပယီၤအထီၣ်လါယ့အအိၣ်တဲဝဲဒၣ်ကကန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး အကဲဝဲဒၣ်ပှၤပှ့ၤဆါထူအကရၢကိးဝဲဒၣ်လၢ YGEA ဝံၤဘျီန့ၣ် တဲဝဲဒၣ်လၢန့ၣ်အမဲာ်ညါ တၢ်မ့ၢ်ပှ့ၤထူဆါထူလၢအလီၤလၢအါန့ၢ်အကလီ 200 န့ၣ် တၢ်ကဘၣ်ဟ့ၣ်စ့ ဒ်လီၢ်ခၢၣ်သးစ့တၢး ပာ်ပနီၣ်ဝဲ တၢ်ဟ့ၣ်စ့လၢ online သနူ MMQR န့ၣ် ကွဲးထုးထီၣ်ပာ်ဖျါ ကွဲးထုးထီၣ်ပာ်ဖျါဝဲ လံာ်ဖဲမဟါတနံၤလါနိၣ်ဝ့ဘၢၣ် 29 သီအနံၤန့ၣ်လီၤ. အအံၤတခါန့ၣ်ဒီး အခီပညီအတၢ်န့ၣ် ဃံးထီၣ်လံန့ၣ်ဒီး တိကဒီးလၢတၢ်တခါအံၤ ဃံးလီၤကတၢၢ်ထီၣ်ကဒီး ထူလၢအပှ့ၤလၢအကလီ 200 လၢအဖီခိၣ်သ့ၣ်တဖၣ်န့ၣ် ပှၤဆါထူကစၢ်န့ၣ် ကဘၣ်ဟ့ၣ်ပဒိၣ်စ့နၤဧၢ တဲဝဲဒၣ်တၢ်တခါအံၤန့ၣ် တဘၣ်ဃးဒီးတၢ်ခိတၢ်သွဲဘၣ် လီၤလီၤဆီဆီကဒီးတခါဒီး ပာ်ဖျါထီၣ်ကဒီးဝဲဒၣ်ဖဲမဟါတနံၤအံၤတလဲၤလဲၤန့ၣ်လီၤ. ဒီးမၤယါဒုးပှၤမၤလဲၤမၤကၤအီၣ်ထူမုာ်လၢၤဝဲလံပှၤတဂၤဧၢ, ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ကဘၣ်ဆှၢတၢ်ကစီၣ် ဒီးဘၣ်ဃးလၢပှၤဆှၢစ့တၢ်ဟ့ၣ်စ့ အကျိၤအကျဲတဖၣ်သနာ်က့ တၢ်ကဘၣ်မၤဖျါထီၣ်အမိၢ်လံၤမိၢ်ပှၢ် ဒီးပှၤဆါထူအကစၢ်တဖၣ် လၢအဝဲသ့ၣ် အပှၤမၤကဆှီထူတဖၣ်မ့ၢ်ဂ့ၤ, ပှၤပိာ်ထူတဖၣ်မ့ၢ်ဂ့ၤတဖၣ် အဝဲသ့ၣ်မ့ၢ်ကဘၣ်ကိးဝဲန့ၣ် ဒီးအပှၤတဖၣ်န့ၣ် သနာ်က့ အလံာ်အုၣ်သးတဖၣ် ကဘၣ်တၢ်ပာ်အီၤလၢကျးပူၤတဘျီဃီန့ၣ် စံးဝဲန့ၣ်လီၤ. တၢ်တခါအံၤန့ၣ် အကဲဝဲဒၣ်တၢ်ဖီၣ်ဃံးတၢ်မၤဃံးတခါ, ကွဲးကဒီးဝဲဒၣ်ဆူမဲာ်ညါ တၢ်မၤကီထီၣ်တၢ်လီၤ. လၢခီၣ်ထံးအခါ မၢပလဲၤပတံထီၣ်ထူအလံာ်တၢ်ပျဲ license န့ၣ်လီၤ. ပကဘၣ်ဟ့ၣ်လီၤထူဆဲး အိၣ်သူၣ်လီၤသးအလီၢ်အကျဲ တၢ်ဂ့ၢ်တၢ်ကျိၤတဖၣ် လီၤတံၢ်လီၤဆဲးလီၤ. အခဲအံၤတဘျီ ဖျါလၢပကဘၣ်ဆှၢဒုးသ့ၣ်ညါအီၤ တၢ်ကစီၣ်ဃုာ်ဒီးစရီပတီၢ်ခဲလၢာ်လီၤ. တၢ်မၤဒ်အံၤခဲလၢာ် မ့ၢ်ဒၣ်အဝဲသ့ၣ်အဲၣ်ဒိးဖီၣ်ပျံၤ လၢတၢ်ပၢဆှၢရဲၣ်ကျဲၤကျိၣ်စ့န့ၣ်လီၤ. အဝဲန့ၣ် ပှၤမၤလဲၤမၤကၤအီၣ်ထူသ့ၣ်တဖၣ် စးထီၣ်ကအုကကွံာ်ဝဲဒၣ်လံ တဲဝဲဒၣ်အဝဲန့ၣ်ဒီး အခီပညီပတၢ်သဘျ့လၢပကဖံးအီၣ်မၤအီၣ်န့ၣ်ဒုး တအိၣ်လၢၤဘၣ်. မၤသးဒ်သိးဒၣ်သုဝဲသ့ၣ်တဖၣ်န့ၣ် အဲၣ်ဒိးဖီၣ်ပျံၤ လၢပှၤလၢအမၤလဲၤမၤကၤထူသ့ၣ်တဖၣ် အလီၢ်ခံန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် လၢတၢ်ကစီၣ် ဝံသးစူၤ လၢတၢ်အနီၢ်ကီၢ်န့ၣ် ထူကရၢ အပှၤပၢၤလီၢ်ဆ့ၣ်နီၤ အူမျိုးမြင့် အကစၢ်ဒၣ်ဝဲနာ်က့ သုးပဒိၣ်အတၢ်နဲၣ်လီၤအံၤ မၤလၢပှဲၤဝဲဧါန့ၣ် အဝဲမၤဝဲတန့ၢ်စ့ၢ်ကီးဘၣ်. လၢတၢ်ဆါတၢ်ပှ့ၤအလီၢ်န့ၣ် ပှၤခဲလၢာ်ဃၣ်ဃၣ် ဆါပှ့ၤဝဲတၢ် လၢတၢ်ပျံၤတၢ်ဖုးပူၤလီၤန့ၣ် ပှၤလၢအဘၣ်ထွဲဘၣ်ဃးဒီးပှၤဆါထူတဂၤစံးဝဲန့ၣ်လီၤ. တၢ်တမံၤဂ့ၤတလၢ်ဂ့ၤယတဲနၤ, နဖံးတၢ်တမၤတၢ်မ့ၢ်တအိၣ်ဒီးတၢ်သဘျ့ဘၣ်, ပှၤမ့ၢ်ဟဲဂီၤစုဂီၤခီၣ်ကကါအံၤဘျီန့ၣ်ဒုး ဘၣ်ပှၤလၢအမၤလဲၤမၤကၤတၢ်သ့ၣ်တဖၣ်န့ၣ် တမုာ်လၢၤဘၣ်နီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ကိးနံၤဒဲးကိးလါဒဲး တၢ်ဆါထူအစရီပတီၢ်, ဒီးထူအိၣ်တ့ၢ်ဆံးအါ, စ့အိၣ်တ့ၢ်ဆံးအါ အစရီပတီၢ်တဖၣ် တၢ်ကဘၣ်တီၣ်ဖျါထီၣ်အီၤဆူ ပှၤသမံသမိးတၢ်ကရၢအအိၣ် ကိးလါဒဲး ဖဲလါထီၣ် 5 သီအံၤ လီၤ ဝံသးစူၤအံၤ လီၤမၢ်အိၣ်လီၤတဲာ် စဲၤခံတသ့ဘၣ် YGEA ဘိးဘၣ်သ့ၣ်ညါဝဲန့ၣ်လီၤ. ဘိးဘၣ်ပာ်ဖျါဝဲန့ၣ်လီၤ. ကိးလါဒဲး နထူစရီပတီၢ်, နဆါန့ၢ်ပှဲၤဘၣ် နဆါန့ၢ်စ့ဆံးအါ, နဘၣ်ပျးအီၤစရီပတီၢ်သ့ၣ်တဖၣ်န့ၣ် ခဲလၢာ်ခဲဆ့ ကိးလါဒဲး ဖဲလါထီၣ် 5 သီ အစဲၤခံတန့ၢ်ဘၣ်န့ၣ်လီၤ. တၢ်တခါအံၤဒုးတၢ်တပျီၣ်လၢၤဘၣ်ပှၤတဂၤ ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ပထံၣ်ဘၣ်လၢအဝဲသ့ၣ်အတၢ်နဲၣ်လီၤ လၢတၢ်သုတဘၣ်မၤဝဲတၢ်ပာ်ကီၤထူ ဒီးပကတၢၢ်လီၤဝဲဖဲန့ၣ် ပှၤတဂၤ ဒီးပှၤစ့အိၣ်ဒီးပှၤပှ့ၤဒီးပှၤကပှ့ၤပာ်ကီၤဝဲဒီးပာ်ကီၤတန့ၢ်လီၤမၤကယၤလံတၢ်အံၤ နဲၣ်လီၤဝဲတၢ်ပာ်ကီၤထူ ဆါထူ ပှ့ၤထူ ဒီးဟ့ၣ်ဝဲတၢ်ဟ့ၣ်ကနၢၤလါက့ၤခိၣ်ဖးတဖၣ် လၢအအိၣ်ဒီးတၢ်ပညိၣ် လၢတၢ်မၤဟးဂီၤဝဲထူအပှ့ၤအတၢ်ဂၢၢ်တၢ်ကျၢၤဘၣ်န့ၣ်လီၤ. နဟ့ၣ်ကနၢၤပှၤထူတန့ၢ်ဘၣ်, ဒီးတၢ်တခါန့ၣ်ဒုးမၤကလဲၣ်ပှၤတဂၤနီၤ, တၢ်တခါအံၤတၢ်ဖးကီညါနၤဧၢ, တဲဝဲဒၣ်လၢတၢ်ဝဲန့ၣ် မ့ၢ်ဝဲဒၣ်တၢ်မၤဟးဂီၤဝဲဒၣ်ထူ အလုၢ်အပှ့ၤအတၢ်ဂၢၢ်တၢ်ကျၢၤ တဲဝဲဒၣ်ဒ်န့ၣ်ကး, လဲၤဆိကမိၣ်တၢ်တခါဖးသ့နီၤ, မ့ၢ်ဘျီန့ၣ် တဲဝဲဒၣ်လၢမ့တမ့ၢ်လၢတၢ်ဟ့ၣ်အခွဲး တၢ်ဆါတၢ်ပှ့ၤထူ ဒ်တၢ်ပာ်ပနီၣ်သနူအသိးဘၣ်န့ၣ် တၢ်တဘၣ်ဆါပှ့ၤထူဘၣ် သနာ်က့ အဝဲသ့ၣ်ပာ်ဖျါထီၣ်ဝဲန့ၣ်လီၤ. အဃိသတးဒီးန့ၣ် တၢ်တခါအံၤ နဘၣ်လဲၤဒ်သိးဒၣ်တၢ်ဘျၢလီၤ, လၢအတၢ်ဘျၢချၢန့ၣ် နမၤတန့ၢ်ဘၣ် ကကန့ၣ်မး, တၢ်တခါအံၤတၢ်ကီဒိၣ်မးလၢပှၤမၤထူသ့ၣ်တဖၣ်အဂီၢ်လီၤ ယဆိကမိၣ်သး, မ့မ့ၢ်ကကန့ၣ်ဒ်ပှၤမၤအီၣ်မုၢ်ကျိၤဝဲၤကွာ်ဘၣ်ဃးဒီးတၢ်မၤလဲၤမၤကၤထူတခါန့ၣ်ဒ် ယဆိကမိၣ်သးလၢဘၣ်တဘၣ်အဆါသ့ၣ်တဖၣ်န့ၣ် ကလီၤစှၤကွံာ်ဝဲဒၣ် တဘျီတဘျီတကဲး တဘျီတကဲးတဂ့ၤဂ့ၤလၢခံဒ် ယဆိကမိၣ်သးကလီၤမၢ်လီၤ. တၢ်နမၤလဲၤမၤကၤတၢ်ကဲတၢ် ဒ်သိးဒီးပှၤဟဲဂီၤစုဂီၤခီၣ်နၤလံ, နတၢ်သဘျ့လၢနမၤလဲၤမၤကၤတၢ်တအိၣ်လၢၤဘၣ်နီၤ. ဝံၤဘျီန့ၣ် ကွဲးကဒီးဝဲဒၣ်တဲဝဲဒ် YGEA တၢ်ပာ်ပနီၣ်ထူအပှ့ၤအသိး ဒိးသန့ၤထီၣ်အသးလၢထံဂုၤကီၢ်ဂၤ အစ့ရ့ၣ် အထီၣ်အလီၤအဖီခိၣ် တၢ်ကဘၣ်ဆါဝဲလီၤ. တၢ်ပာ်ပနီၣ်ဒ်အံၤသနာ်က့ ပထံၣ်ဘၣ်လၢထူအဆဲ ဒီးပှၤဆါထူလၢတၢ်ချၢတဖၣ် တမ့ၢ်တၢ်တမံၤဃီဒံးဘၣ်န့ၣ်လီၤ. တၢ်တခါန့ၣ်ဒုး အဝဲကဲတၢ်ဂ့ၢ်လၢအကီနၤ, နီၢ်ကဲတၢ်ဂ့ၢ်လၢအကီ လၢဆဲပူၤန့ၣ် ပှၤဆါထူန့ၣ် ပှၤဆါဝဲဒၣ်လုၢ်ပှ့ၤတမျိုး တဲဝဲဒၣ်လၢပဒိၣ်ပာ်ပနီၣ်ဝဲန့ၣ် ပာ်ပနီၣ်ကးဝဲဒၣ်တမျိုး, အဃိသတးဒီးတၢ်တခါန့ၣ် ပလဲၤနီၣ်ဘၣ်လၢတၢ်ဆီတလဲစ့အရ့ၣ် ဒ်သိးဒီး ကလဲၤဟးလၢကီၢ်ပယီၤပူၤဟ့ၣ်တၢ်ဒိ, ယမ့ၢ်လဲၤလဲလၢ bank အပူၤန့ၣ် ပှၤကဟ့ၣ်ယၤစ့တမျိုး, ယမ့ၢ်လဲၤလဲလၢတၢ်ချၢလၢပှၤလဲဝဲဒၣ်န့ၣ် ယကန့ၢ်ကဒီးအရ့ၣ်တမျိုး, အဃိသတးဒီးန့ၣ် အတလီၤဂာ်လိာ်သးဘၣ်, တဲဝဲဒၣ်ထူအပှ့ၤသနာ်က့ ကကန့ၣ်က့ၤ ပှၤပာ်ပနီၣ်န့ၢ်နၤတမျိုး, ပှၤမၤလဲၤမၤကၤဝဲအနီၢ်ကီၢ်ဃီန့ၣ် အတမျိုးကဒီးတဲဝဲဒၣ်, တမ့ၢ်တၢ်တမံၤဃီဒံးဒၣ်န့ၣ်လီၤ. တၢ်လၢအရ့ဒိၣ်န့ၣ် မ့ၢ်ဝဲသုးပဒိၣ်စ့တၢး လီခၢၣ်သးပာ်ပနီၣ်ဝဲထံဂၤကီၢ်ဂၤစ့အရ့ၣ် ဒီးတၢ်တလဲကျိၣ်စ့အရ့ၣ်အဖီခိၣ် YGEA ကရၢတဖၣ် ကဘၣ်ကွၢ်ဝဲတၢ်ပာ်ပနီၣ်ဝဲထူအပှ့ၤအထီၣ်အလီၤကိးနံၤဒဲး, ဒီးဖဲတနံၤအံၤ လါနိၣ်ဝ့ဘၢၣ် 30 သီန့ၣ် ထူ 15 ပဲယံၤ တဘးအပှ့ၤ မ့ၢ်ဝဲ 598,000 ကလးကးန့ၣ်လီၤ. တၢ်ကစီၣ်န့ၣ်အိၣ်တ့ၢ်တစဲးဖိဒီး ယတဖးတဲဂုာ်ညီတမူတကိးလၢၤဘၣ်, ယကမၤညီတုၤဖဲအံၤလီၤ. အဃိသတးဒီးန့ၣ် မ့မ့ၢ်ကကါအံၤခီန့ၣ်ဒုး ယဆိကမိၣ်သးလၢ အဝဲဒၣ်တဲဝဲဒၣ်ထူအပှ့ၤန့ၣ် နကဘၣ်ဆါအီၤဒ်သိးဒီးစ့အရ့း အထီၣ်အလီၤအဖီခိၣ်လီၤ. တၢ်တခါန့ၣ်ဒုး အလိၤဒုးအလိၤလိာ်သးဒ်သိးဒီးယိၤကီၢ်က့ၤ ဘၣ်ဒ်သိးဒီးယိၤကီၢ်န့ၣ် ပထံၣ်ဘၣ်လၢ တၢ်မ့ၢ်တၢ်ဃီန့ၣ် လၢယိၤအတၢ်န့ၣ် လီၤဂာ်ဘၣ်ယၤလၢတဒိးသန့ၤလိာ်သးလၢစ့အရ့းဖီခိၣ်ဘၣ်. ထူ အတၢ်ဆါတၢ်ပှ့ၤအကျိၤအကျဲန့ၣ် အိၣ်ဒၣ်ဝဲလၢအသူဝဲအကျိၤအကျဲဒၣ်ဝဲစုာ်စုာ်လီၤ. ယိၤကိးဝဲဒၣ် ตลาดค้าทองคำโลก န့ၣ် ဘၣ်တနံၤနံၤန့ၣ်ဒီးထူပှ့ၤန့ၣ် အဆီတလဲသးယဲၢ်ဘျီဃုဘျီအိၣ်, နလဲၤပှ့ၤတၢ် ဖဲမုၢ်ဂီၤ 9 နၣ်ရံၣ်န့ၣ် အပှ့ၤထဲအံၤ နလဲၤကဒီးလၢ အနၣ်ရံၣ် 10 န့ၣ် မၤကၤသးတမံၤအိၣ် ကကန့ၣ်အိၣ်မး ဘၣ်တနံၤနံၤန့ၣ် အဆီတလဲသးယဲၢ်ဘျီဃုဘျီနွံဘျီအိၣ်, အဝဲ အကဘၣ်သဘျ့ဒၣ်ဝဲမး အခီပညီနဒိးသန့ၤထီၣ်သး လၢစ့အရ့းဒီးထူန့ၣ် မ့မ့ၢ်လၢယိၤကီၢ်န့ၣ် လီၤဂာ်ဘၣ်ယၤတဒ်သိးလိာ်အသးဘၣ်န့ၣ်လီၤ. အဃိသတးန့ၣ် မ့မ့ၢ်လၢန့ၣ်တကပၤဃီန့ၣ်ဒီး လီၤဂာ်ဘၣ်ယၤလၢတဲဝဲဒၣ်ပဒိၣ်န့ၣ် အဲၣ်ဒိးဟံးဖီၣ်ဝဲဒၣ် တၢ်စိတၢ်ကမီၤခဲလၢာ်လီၤ. မ့မ့ၢ်ကန့ၣ်န့ၣ်ဒုး အမၤသးဒ်သိးဒီးပှၤမၤလဲၤမၤကၤတၢ်လၢတနၢ်ပၢၢ်တၢ်အလုၢ်အပှ့ၤဘၣ်, เป็นการค้าขายที่ไม่เข้าใจการตลาด ကန့ၣ်မး, မ့ၢ်ပှၤမၤလဲၤမၤကၤအီၣ်တၢ်လၢတနၢ်ပၢၢ်တၢ်အိၣ်သးတၢ်မၤလဲၤမၤကၤအသနူဘၣ် ယဆိကမိၣ်ကန့ၣ်. အဃိသတးဒီး မ့မ့ၢ်ကအံၤန့ၣ်ဒုး ပှၤမၤလဲၤမၤကၤအီၣ်ထူအိၣ်ဝဲဒၣ်တသ့ဘၣ်, အိၣ်တသ့ဘၣ်ဒီးဆါက့ၤဝဲဒၣ် အမံၤမနုၤမတၤန့ၣ် ပှၤခိးကွၢ်ဟုၣ်ကွၢ်စူၣ်နၤဒံး အဃိသတးဒီး တၢ်တခါအံၤမ့ၢ်တၢ်မၤတခါလၢနမၤတမုာ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် People Spring အဝဲကွဲးဖျါထီၣ်ဝဲဒၣ် ဘၣ်ဃးဒီးပှၤမၤလဲၤမၤကၤထူသ့ၣ်တဖၣ်န့ၣ်ဒီး ကအုကကွါထီၣ်ဝဲ ဟဲသးခီဖျိလၢသုးပဒိၣ်အတၢ်ဂီၤကၠူဂီၤခီၣ်န့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.